ကဲ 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 ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤနီၤ. တနံၤဒုး လါ September ထီၣ် 23 သီလံနီၤ, 2025 နီၤ. တနံၤဒုး ယကဟဲတဲပၠးစၢၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢဒိကနၣ်တၢ်ကစီၣ်ဖိကိးဂၤနီၤ ဒီးတၢ်ကစီၣ်ဖိတကဲးနီၤ. တၢ်ကစီၣ်ဖိတခါဒံးဘၣ်ဃးဒီး လ့က့ၢ်ကီးဝ့ၢ်အသီတၢ်ဒုးနီၤ. ခဲခါအံၤဒုး ပှၤကိးဂၤဒုးကသ့ၣ်ညါဘၣ်နီၤ လီၤနီၤ. လ့က့ၢ်ကီး တၢ်လီၢ်ဒုးတၢ်ဒုးဆူၣ်ဒိၣ်မးနီၤ. ကဲဒီပုၢ်ဒီဝဲၢ် ခဲအံၤဒုး ပကလဲၤဆူပတၢ်ကစီၣ်ဖိလီၤနီၤ. တနံၤအံၤ လါ September ထီၣ် 23 သီ 2025 နီၤ, ပသ့ၣ်ညါဘၣ်လၢ ပယီၤသုးသ့ၣ်တဖၣ်နီၤ ပာ်ဖှိၣ်ထီၣ်အသးအါအါဂီၢ်ဂီၢ် မၤဝဲတၢ်ထီၣ်ဒုးလ့က့ၢ်ကီးအဃိနီၤ, အဝဲ ပသ့ၣ်ညါဘၣ်လၢ Cobra ကၠါသ့ၣ်နဲၣ် ဒီး KNDO ဒီးသုးပာ်ဖှိၣ်ဖိသ့ၣ်တဖၣ်န့ၣ်နီၤ ခးလိာ်ဝဲအသးဒီးပယီၤသုးခံခီယၢ်ခီလၢ အမၤတၢ်ထီၣ်ဒုး ဟဲထီၣ်ဝဲသုးကျိၤခံဘိသၢဘိ ဒီးသူဝဲ ကျိဖးဒိၣ်အကလုာ်ကလုာ် ဒီး drone ဒီးကဘီယူၤ ဟဲခးဝဲဒၣ်ဒီနံၤမၤတၢ်ထီၣ်ဒုးအဃိ တၢ်ခးလိာ်သးကဲထီၣ်ဒီး KNLA Cobra ကၠါသ့ၣ်နဲၣ် KNDO ဒီးသုးပာ်ဖှိၣ်ဖိသ့ၣ်တဖၣ် ဒီတနံၤလီၤအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤနီၤ. တၢ်ဃိသတးန့ၣ် ပသ့ၣ်ညါဘၣ်လၢ ပယီၤသုးတကပၤ ပာ်ဖှိၣ်ထီၣ်သးဒီး ဟဲထီၣ်ဝဲသုးကျိၤအါဘိ ဒီးသူဝဲ အဂံၢ်အဘါအါအါဂီၢ်ဂီၢ် ဒီးအပှၤလၢအအိၣ်လၢ မၠၣ်ဝတံၤဝ့ၢ်ပူၤလၢအခီၣ်ဝဲဒၣ်ဝ့ၢ် သုးတးလၢမ့ၢ်ဝဲ န့ၢ်ခူငါပှၤသ့ၣ်တဖၣ်ခးစၢၤဝဲဒၣ် ကျိဖးဒိၣ်ဒီနံၤစ့ၢ်ကီးန့ၣ်လီၤနီၤ. တကးဒံးဘၣ်တၢ်ဒုးတဘျီညါအံၤန့ၣ်နီၤ သီၣ်ဝဲဒၣ်ဒီနံၤနီၤ ကျိဖိကျိဖးဒိၣ် ဒူဒူတၢ်တၢ် သီၣ်တထြၢနီၤ တုၤဒၣ်လဲာ်ပှၤလၢအအိၣ်လၢမဲဆီးဝ့ၢ်လၢယိၤကီၢ်တကပၤဒီးနၢ်ဟူဝဲဒၣ်နီၤ သီၣ်ဝဲဒၣ်ဖးဒိၣ်ကံန့ၣ်လီၤနီၤ. တၢ်ဒုးတဘျီညါအံၤဒ်နီၤ ပသ့ၣ်ညါဘၣ်လၢ ပယီၤသုးတကပၤနီၤ လၢအဟဲထီၣ်လၢ လ့က့ၢ်ကီးဝ့ၢ်သီလၢအမၤတၢ်ထီၣ်ဒုးတဖၣ်အံၤဒ်နီၤ Cobra ဒီးကၠါသ့ၣ်နဲၣ် KNDO ဒီးသုးပာ်ဖှိၣ် PDF ဖိသ့ၣ်တဖၣ်နီၤ ခီၣ်ဆၢဝဲသ့ၣ်ဒူဒူဒီးခိးခးဝဲသ့ၣ်နီၤ. တၢ်ဃိသတးန့ၣ် တၢ်ဒုးဒုးဆူၣ်ဝဲဒၣ်အဖၢမုၢ်လီၤ. ပသ့ၣ်ညါဘၣ်လၢပယီၤတပၤဒုးအခါအံၤဆၢကတီၢ်န့ၣ် ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ဝဲအါမး ဒီးတကးဒံးဘၣ် ပသ့ၣ်ညါဘၣ်လၢကမျၢၢ်ဖိတဂၤနီၤ စံးဝဲလၢ ခဲခဲအံၤဒုး တၢ်ခးလိာ်သးကဲထီၣ်ဒီနံၤ ဘၣ်ဆၣ်လၢ မၠၣ်ဝတံၤဝ့ၢ်ပူၤတၢ်ဆါဟံၣ်တခီဒုး ပယီၤသုးအပှၤလၢအဘၣ်ဒိတဖၣ် ပှဲၤတၢ်ဆါဟံၣ်လံန့ၣ်အဂ့ၢ် ဝဲစံးဝဲဒၣ်န့ၣ်လီၤနီၤ. လၢတၢ်န့ၣ်အဃိသတးဒီး ပယီၤလၢအဟဲဒီးမၤတၢ်ထီၣ်ဒုးသ့ၣ်တဖၣ်အံၤ မ့ၢ်ပှၤသးစၢ်ဖိလၢဘၣ်တၢ်ဖီၣ်န့ၢ်ဆူၣ်အီၤလၢ ခူပူၤဝ့ၢ်ပူၤ ဒီးဘၣ်တၢ်ဆၢထၢၣ်အီၤလၢတၢ်မဲာ်ညါ ဒီးတၢ်ဒုးအီၣ်ဒုးအီအဝဲသ့ၣ် ကသံၣ်မူၤဘှီး ဒီးတကျၢတခီမူယူၤမူပျၢ် ဟဲထီၣ်ဝဲလၢတၢ်မဲာ်ညါ အခါအံၤဒုး အဝဲသ့ၣ်တဖၣ်န့ၣ် ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်ဝဲအါမး ဒီးတနီၤ ပသ့ၣ်ညါဘၣ်လၢ KNLA ပှၤဘၣ်မူဘၣ်ဒါဖိလၢတၢ်မဲာ်ညါဒီးစံးဝဲ ဘၣ်တၢ်ဖီၣ်န့ၢ်အီၤအိၣ်ဝဲဒၣ် တဘျုးဂၤညါစ့ၢ်ကီးန့ၣ်လီၤနီၤ. လၢတၢ်န့ၣ်အဃိ တၢ်ဒုးခါအံၤဒုးဆူၣ်ဒိၣ်မး ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုး အိၣ်ဝဲဒၣ် ခံကပၤတဆံးတက့ၢ်ဒီးလၢပယီၤတပၤဒုးဘၣ်ဒိဝဲအါမးဒီး သံဝဲဒၣ်အါမးဒီးဝံၤလီၤက့ၤလီၢ်ခံနီၤ. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် တတူၢ်ဆူၣ်အသးဒံးဘၣ်နီၤ. ခးဝဲဒၣ်ကျိဖးဒိၣ်ဒီဒီတနံၤကျၢၤဒ်လီၤအဂ့ၢ်န့ၣ် KNLA ပှၤဘၣ်မူဘၣ်ဒါဖိတဂၤစံးဝဲဒၣ်န့ၣ်လီၤနီၤ. လၢတၢ်န့ၣ်အဃိနီၤ ခဲခါအံၤဒုး ပ KNLA လၢမ့ၢ်ဝဲ Cobra သုးဒီး ကၠါသ့ၣ်နဲၣ် KNDO သုးပာ်ဖှိၣ်သ့ၣ်တဖၣ်ဒုးနီၤ, အသုးသ့ၣ်တဖၣ်ဒုး ဟ့ၣ်လီၤသးတဲာ်တဲာ်ဖျုးဖျုးနီၤ, ခီၣ်ဆၢဒီးခးဝဲဒၣ်ဒူဒူတဲာ်တဲာ်လီၤနီၤ. လၢတၢ်န့ၣ်အဃိ ပကသ့ၣ်နီၣ်ဘၣ်အဝဲသ့ၣ်လၢနီၤ အဝဲတၢ်ထုကဖၣ်နီၤ ပမၤစၢၤလၢပနီၢ်ကစၢ်မ့ၢ်တသ့ဘၣ် သနာ်က့ ပကထုကဖၣ်လၢအဝဲသ့ၣ်အဂီၢ်နီၤ ဒ်သိးအဝဲသ့ၣ်ကအိၣ်ဒီးတၢ်မၤနၢၤနီၤ. ဒီးအဝဲသ့ၣ်ဒုး ခဲအံၤဆၢကတီၢ်နီၤ တၢ်လၢအရ့ဒိၣ်လၢအဝဲသ့ၣ်အဂီၢ်ဒုးမ့ၢ်ဒၣ်နီၤ ကျိချံပှၤသၣ်ဒီးတၢ်အီၣ်တၢ်အီလီၤနီၤ. ဒီပုၢ်ဒီဝဲၢ်တံၤဖိသကိးဖိနီၤ ပှၤလၢအမ့ၢ်အဲၣ်ဒိးမၤစၢၤဒုး သုမၤစၢၤသ့လီၤ. ဒီးပမၤစၢၤနီၢ်ကစၢ်မ့ၢ်သ့အနၤသ့ၣ် ဃ့ထုကဖၣ်လၢအဝဲသ့ၣ်အဂီၢ်သ့ဝဲဒၣ်န့ၣ်လီၤနီၤ. တၢ်န့ၣ်အဃိန့ၣ် ခဲအံၤဒုးတၢ်ဒုးဒုးတပတုာ်ဒံးဘၣ်နီၤ ဆူၣ်ဝဲဒၣ်အဖၢမုၢ် ဒီးပယီၤသုးဒုး ခဲခါအံၤဒုး သံဒီးဘၣ်ဒိဘၣ်ထံးဒုးအါမးနီၤ. ဘၣ်တၢ်ဖီၣ်အီၤ ချုးဝဲဒၣ်နီၤ ဖီၣ်သမူဒံးဝဲဒၣ် ချုးဝဲဒၣ်န့ၣ်အိၣ်ဝဲဒၣ် တဘျုးဂၤညါ အဂ့ၢ်န့ၣ်နီၤ တၢ်ကစီၣ်ဖိဒုး ဟးထီၣ်ဟူထီၣ်သါလီၤအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးတၢ်ကစီၣ်ဖိဒုး ကမ့ၢ်ဒၣ်ထဲထဲလီၤနီၤ တံၤဖိသကိးဖိ ဒီပုၢ်ဒီဝဲၢ် ဒ်လဲၣ်ဒ်လဲၣ်ဂ့ၤနီၤ ပကသ့ၣ်နီၣ်ပပှၤကလုာ်လၢ ဒုးတၢ်ဒီး ဟ့ၣ်လီၤသးလၢ ပပှၤကလုာ်ဂီၢ်လၢတၢ်မဲာ်ညါတဖၣ်လၢတၢ်ထုကဖၣ်နီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤ.